Okay, ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနံၤညါဒီး ပကလဲၤဝဲဒၣ်လၢ အဝဲဒၣ်တၢ်ဒုးကစီၣ်လိၤလိၤလီၤ. တၢ်ဒုးကစီၣ်တနံၤညါဒီး တၢ်ကစီၣ်ဒီးယဆိကမိၣ်ဒီး ဒီပုၢ်ဒီဝဲၢ်တဖၣ်ဒီးကကနၣ်ဝဲဒၣ် ကသူၣ်ဘၣ်ဒိသးဘၣ်ဒိကိးနီၤ, ပှၤလၢအဲၣ်ဘၣ်ဝဲဒၣ် အဝဲပကညီ အသုးမုၢ်ဒိၣ်သ့ၣ်တဖၣ်လၢ ကွၢ်ဆၢၣ်မဲာ်ဒီးသုးမီၤစိရိၤသ့ၣ်တဖၣ်မ့ၢ်နီၤ, တၢ်ဒုးဒုးပတဲတဘၣ်ဘၣ်. တၢ်ဒုးအိၣ်ထီၣ်ဒီးတၢ်သံတၢ်ပှၢ်န့ၣ်အိၣ်ထီၣ်လီၤနီၤ, တၢ်နၤခးလိာ်သးလၢကျိ ယၤခးလိာ်သးလၢကျိလီၤမ့ၢ်နီၤ. အဝဲပယီၤတဲဝဲ မင်းလည်းယောက်ျား ငါလည်းယောက်ျား, ကညီဖိစ့နဲ နကဲပိာ်ခွါ ယကဲပိာ်ခွါဒီး တပာ်လၢတပာ်ဒီး တၢ်သံတၢ်ဘၣ်ဖီခိၣ်ဒီး နဘၣ်ယဘၣ်လီၤမ့ၢ်နီၤ. အဃိတၢ်န့ၣ် တၢ်ဒုးကတီၢ် အဝဲတၢ်ဒုးကတီၢ်ဝဲ sorry, အီၣ်တဘျုးဒီး ထးခိၣ်ကဲဒီးထူၣ်လၢလၢပှၢ် လိၣ်ဘၣ်. တၢ်ခါဒီးကညီဖိအလုၢ်လၢ်ထူသနူလီၤမ့ၢ်နီၤ, အဝဲဒၣ်တခါဒီး တၢ်အီၣ်တဘျုးအီၣ်သဲးတၢ်ခါန့ၣ်. Okay, ဒ်လဲၣ်ဒ်လဲၣ်အီၤဒ်န့ၣ် တၢ်ကစီၣ်တၢတခါန့ၣ် ကမ့ၢ်ဝဲဒၣ်နီၤ, အဝဲဒၣ်သုးက့တၢတကပၤ တၢ်ဒုးကဲထီၣ်ကဒီးလံမ့ၢ်နီၤ, လၢကၠဲၣ်ထိၣ်န့ၣ် ပှၤလၢအိၣ်လၢကၠဲၣ်ထိၣ်လၢလဲၤဘၣ်ဝဲဒၣ်လၢကၠဲၣ်ထံယိအဃိဒီးကသ့ၣ်ညါဝဲ, ကၠဲၣ်ထံယိအဃိဒီး ယလဲၤဘၣ်တဘျီမ့ၢ်နီၤ, ယလဲၤဘၣ်လၢ 2003 အခါန့ၣ် ဖဲန့ၣ်ခါန့ၣ် ယက့ၤကၤတၢ်ဘီမ့ၢ်နီၤ, ယက့ၤကၤတၢ်ဘီလၢ အဝဲဒၣ်ယပၢ်သဝီအခါန့ၣ်မ့ၢ်နီၤ, ဖဲန့ၣ်ခါန့ၣ် ခီပညီန့ၣ် တၢ်လၢယၤန့ၣ် အဝဲကးပြးခဲလၢာ်လီၤ. ဖၠါဒီးယအိၣ်ဘၣ်, လၢအဝဲဒၣ်သီခါသူအဘီတၢ်ဒီးယအိၣ်ဘၣ်, ဒီးပကတဲလဲၣ်, အဝဲယမိၢ်န့ၣ်ခရံာ်ဖိ ဒီးယပၢ်န့ၣ် ဗုဒ္ဓဘာသာ, ဘၣ်ဆၣ်သနာ်က့လၢတၢ်ဘူၣ်တၢ်ဘါန့ၣ် ပဟံၣ်ဖိဃီဖိ တၢ်တဲတၢ်ငဲၤငါလိာ်သးဒီး တအိၣ်နီတဘျီဘၣ်, အိၣ်ဒီးတၢ်ထဲသိးသရူးသိး တၢ်သူၣ်ဒီးတၢ်အဲၣ်လၢအဂ့ၤလီၤ. တခီလၢယသ့ၣ်ညါအသးလၢကဲဝဲညီန့ၣ် နံၣ်ပှဲၤတုၤလၢယပၢ်ခိၣ်လီၤဘျၢတစုဒၣ်လဲာ်န့ၣ်, အဃိန့ၣ် ယဲစ့ၢ်ကီးဘၣ်ဃးလၢတၢ်ဘူၣ်တၢ်ဘါန့ၣ် ယတပဲာ်ထံပဲာ်အၢပဲာ်သီညီနီတပၤဘၣ်. ပှၤကိးဂၤဒဲး အတၢ်စူၢ်တၢ်နာ်ကစၢ်န့ၣ် ယပာ်လၢအဂ့ၤလီၤ. ပမ့ၢ်တစူၢ်တနာ်ဘၣ်ဆၣ်သနာ်က့န့ၣ် ပကြၢးပာ်ကဲမ့ၢ်နီၤ. အဃိတၢ်န့ၣ် အဝဲန့ၣ်တၢ်ဟ့ၣ်ကူၣ်လိာ်သး သနာ်က့ဒီး ခီပညီန့ၣ် လၢပကစၢ်ဒၣ်ဝဲပစူၢ်ပနာ်တခါန့ၣ်ဒီး ပကပာ်ဂၢၢ်ပာ်ကျၢၤလၢပသူၣ်က့လဲၤသးက့လဲၤပူၤ ဒီးပကပာ်ယူၢ်ထီၣ်ထီ, သနာ်က့ပှၤဂၤတၢ်ပမ့ၢ်တဘါဘၣ်သနာ်က့န့ၣ် ပကြၢးပာ်ကဲ ပကြၢးတလိၣ်မၤတရီတပါဘၣ်မ့ၢ်နီၤ. လၢပှၤဝဲဒၣ်ပှၤတၢ်စူၢ်တၢ်နာ်အဖီခိၣ်န့ၣ် ပှၤတၢ်ဘၣ်ဘျုးအဖှိၣ်အိၣ်စ့ၢ်ကီးလီၤမ့ၢ်နီၤ. တၢ်ခဲလၢာ်န့ၣ် ပကတိၤအီၤသ့လီၤ. လၢပကပာ်ဖျါထီၣ်တၢ်အကံၢ်အစီန့ၣ် ဟီၣ်ခိၣ်ချၢပှၤပာ်ဖျါတန့ၢ်နီတဂၤဒီပုၢ်ဒီဝဲၢ် အိၣ်ဒၣ်လၢပှၤကတိၤဝဲလီၤမ့ၢ်နီၤ. အါတက့ၢ်န့ၣ် ဟဲလၢကီၢ်လၢ်လီၤ မ့ၢ်တဲတၢ်ကတိၤလဲၣ်. Okay, ဒ်လဲၣ်ဒ်လဲၣ်အီၤဒ်န့ၣ် ပကလဲၤဝဲဒၣ်လၢတၢ်ဂ့ၢ်ဝဲအံၤနီၤ, ကၠဲၣ်ထံယိန့ၣ်နီၤ, တၢ်ထီၣ်ခးဝဲဒၣ်ကၠဲၣ်ထံယိ မီၤစိရိၤသုးစခါတၢ်လီၢ်န့ၣ် KNLA သုးပာ်ဖှိၣ်ဟ့ၣ်လီၤကဒီးအသးသမူခံဂၤမ့ၢ်နီၤ. ဒီးပိာ်ထွဲထီၣ်ခံအီၤဒ်န့ၣ် ကမ့ၢ်ဝဲဒၣ်လၢ သုးက့တၢ လၢအဝဲဒၣ် ဘံလ့တကပၤအီၤဒ်န့ၣ် သုးမီၤစိရိၤ ဟဲမၤဟးဂီၤကျဲ ဟဲခူၣ်ဟးဂီၤကျဲဖဲလါအီးကထိဘၢၣ်အသီ 20 အနံၤန့ၣ် တနံၤညါ 22 သီ KNLA ဒီးအဝဲဒၣ် PDF လဲၤမၤဂ့ၤထီၣ်က့ၤကျဲတခါ, ဒီးမ့မ့ၢ်လၢအဝဲတခါန့ၣ် တၢ်ကစီၣ်တဘၣ်ထွဲဘၣ်ဃးဝဲဒၣ်လၢ သုးက့ယဲၢ်အပူၤမ့ၢ်နီၤ. သုးက့ယဲၢ်အပူၤစ့ၢ်ကီးန့ၣ် သုမ့ၢ်နုာ်လီၤဖးလၢမုၢ်တြီၢ်တၢ်ကစီၣ်လိၤလိၤ မုၢ်တြီၢ်ညူန့ၣ် ကအိၣ်ဝဲဖဲန့ၣ်စ့ၢ်ကီး, ဘၣ်ဃးဝဲလၢ 3 သီအတီၢ်ပူၤ တၢ်ဒုးကစီၣ်လၢကဲထီၣ်သးလၢသုးက့ယဲၢ်တကပၤ တၢ်ဂ့ၢ်တၢ်ကျိၤတၢ်ပာ်ဖှိၣ် 3 သီမ့ၢ်နီၤ, စးထီၣ်ဝဲလၢလါအီးကထိဘၢၣ် 17 သီ 18 သီဒီးအသီ 20 ဒ်န့ၣ်မ့ၢ်နီၤ. Okay, ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢတပတီၢ်လၢသုးက့တၢတၢ်ဒုးကစီၣ်ဒီပုၢ်ဒီဝဲၢ်မ့ၢ်နီၤ. သုးက့တၢတၢ်ဒုးကစီၣ်အီၤဒ်န့ၣ်နီၤ ဘၣ်တၢ်ကွဲးလီၤဝဲ page အတၢ်ကစီၣ်ခံခါလၢဟးထီၣ်ဝဲဒၣ်လၢ Miss Smart အတၢ်ကစီၣ်တခါဒီး အဝဲဒၣ် အဝဲသးလွံၢ်ထါအတၢ်ကစီၣ်တခါမ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤနီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU တၢ်ကရၢကရိ အဝဲ အစုဒုၣ်စုတီၤဖီလာ် KNU ဒူသထူၣ်အကီၢ်ရ့ၣ် ဘံလ့ကီၢ်ဆၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 သုးရ့ၣ် 2 ဒီးသုးရ့ၣ် 1 တၢ်ပၢဟီၣ်ကဝီၤဖဲဖဲန့ၣ်န့ၣ် ဒီး KNDO တၢ်ပၢဟီၣ်ကဝီၤဖဲဖဲန့ၣ်န့ၣ်နီၤ သုးမီၤစိရိၤနီၤ အမၤဟးဂီၤတ့ၢ်ကျဲတဖၣ်လၢအမ့ၢ်ဝဲဒၣ် ဒီယၣ်သဝီဒီး ခဲမီၣ်သဝီအဘၢၣ်စၢၤကျဲလၢအစၢဃီၤအသးသ့ၣ်တဖၣ်ဘၢၣ်စၢၤန့ၣ်နီၤ, အဘၢၣ်စၢၤအံၤန့ၣ်နီၤ သုးမီၤစိရိၤသ့ၣ်တဖၣ်အံၤန့ၣ် မၤဟးဂီၤဝဲ ဘၣ်တၢ်လဲၤမၤဂ့ၤထီၣ်က့ၤဝဲဒၣ် ဖဲလါအီးကထိဘၢၣ် 22 သီ 2023 နံၣ် သုးက့တၢပှၤပၢၢ်ဆၢတၢ်ကရၢသုးပာ်ဖှိၣ်သ့ၣ်တဖၣ်ပာ်ဖှိၣ်ဃုာ်အသးန့ၣ်လီၤ. တဲဝဲဒၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲ သုးမီၤစိရိၤသုးတဖၣ်ဖဲလါအီးကထိဘၢၣ်အသီ 20 2023 အနံၣ်န့ၣ် အဝဲသ့ၣ် ဟဲခူၣ်ဟးဂီၤဝဲကျဲ ဖဲဒီယၣ် ဒီးသဝီခဲမီၣ်အဘၢၣ်စၢၤဖဲဖဲန့ၣ် ဟဲခူၣ်ဟးဂီၤဝဲဒီး ကါခူၣ်ကျဲ ဘဲခူသ့ၣ်တဖၣ် အဝဲဟဲခူၣ်ဟးဂီၤဝဲကျဲ ခီပညီန့ၣ် ခူၣ်တဲာ်ဝဲကျဲဆၢသ့ၣ်တဖၣ်မ့ၢ်နီၤ. အဃိ KNLA သုးက့နီၣ်ဂံၢ် 1 စုဒုၣ်စုတီၤဖီလာ် ပှၤပၢၢ်ဆၢတၢ်ကရၢလၢအဒိးပၢသးလၢ KNLA သုးက့တၢ စုဒုၣ်စုတီၤဖီလာ်တၢ်ကရၢကရိ ဒီး KNLA ဒုးအိၣ်ထီၣ်သုးကျိၤသ့ၣ်တဖၣ်ဒ်အမ့ၢ်ဝဲ လၢတီဆံခါသုးကျိၤ လၢအက့ၤပာ်ဖှိၣ်က့ၤသးဖဲန့ၣ်မ့ၢ်နီၤ, တီဆံခါသုးကျိၤ တဘျီခါဒီး အမံၤဟးဂီၤတ့ၢ်လၢပှၤတဒူၣ်အီၤဒီး ဟဲထီၣ်တ့ၢ်တၢ်မၤလိလၢသုးက့နွံပူၤ, ဒီးလၢခံန့ၣ်ဒီး အဝဲသ့ၣ်က့ၤသုးလီၤက့ၤသးလၢသုးက့တၢဒီး ဘၣ်တၢ်ကရၢကရိက့ၤ ခိၣ်နၢ်သ့ၣ်တဖၣ်ဒီးက့ၤဟ့ၣ်လီၤသးလၢ မီၤစိရိၤပူၤတအိၣ်တနီၤ, ဘၣ်ဆၣ်သနာ်က့ အပှၤဖိလၢအိၣ်လီၤတဲာ်သ့ၣ်တဖၣ်ဒီး ဒီးသုးရ့ၣ်ခိၣ်သ့ၣ်တဖၣ်န့ၣ် သးလီၤ အဝဲသးလီၤပၢၢ်ဆၢဒံးတၢ် သးအိၣ်ဒံးအဃိဒီး ဘၣ်တၢ်ဖီၣ်ဂၢၢ်ဖီၣ်ကျဲၤဒီး တဲတၢ်ကရၢကရိအံၤဃုာ်ဂ့ၤဝဲန့ၣ် အသုးကျိၤအံၤမ့ၢ်နီၤ, တီဆံခါသုးကျိၤ ဒီးပသ့ၣ်ညါဝဲဒၣ်ခံခါတခါန့ၣ် တနၢ်တူၢ်စီသုးကျိၤ, ဒီး KNLA သုးဖိသ့ၣ်တဖၣ်ပာ်ဖှိၣ်ဃုာ်သးဒီးလဲၤဘှီဂ့ၤထီၣ်က့ၤဝဲကျဲဖဲ လါအီးကထိဘၢၣ် 22 သီအနံၤန့ၣ်လီၤ. ဒီးဖဲလါအီးကထိဘၢၣ်အသီ 20, 2023 အနံၤန့ၣ် သုးမီၤစိရိၤတဖၣ်တချုးလၢဟဲခူၣ်ဟးဂီၤကျဲဝဲလၢနံၤဝဲဒံးဘၣ်န့ၣ်န့ၣ် ခးဃီၤဝဲဒၣ်ကျိဖးဒိၣ် ဒီး အဝဲသ့ၣ်အသုးသ့ၣ်တဖၣ်ဟဲဟံးဝဲဒၣ်တၢ်ဘံၣ်တၢ်ဘၢအါအါဂီၢ်ဂီၢ်အခါ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးက့နီၣ်ဂံၢ် 1 သိၣ်မှံၤသုးပာ်ဖှိၣ်တဖၣ်အဃိ မီၤစိရိၤသုးတကပၤ ဂုၤက့ၤအခံန့ၣ်လီၤ. အဝဲန့ၣ်တပတီၢ်, ဒီးတၢ်ကစီၣ်ခံပတီၢ်တပတီၢ်, ခီဖျိလၢ အဝဲ KNLA သုးက့နီၣ်ဂံၢ် 1 တကပၤမ့ၢ်နီၤ တၢ်ဒုးကဲထီၣ်အဃိ တၢ်ထီၣ်သုးမီၤစိရိၤတၢ်လီၢ် ထီၣ်တန့ၢ်ဘၣ်အဃိဒီး ဘၣ်ဂုၤက့ၤခံအခါ KNLA သုးပာ်ဖှိၣ်တကပၤ ဘၣ်ဟ့ၣ်လီၤက့ၤအသးသမူခံဂၤလၢထံကီၢ်ဒီးပှၤကလုာ်အဂီၢ်န့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤ, KNU ဒူပျၢ်ယၤကီၢ်ရ့ၣ်, KNU ဒူပျၢ်ယၤ sorry, KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် KNLA သုးက့နီၣ်ဂံၢ် 1 သုးရ့ၣ် 3 တၢ်ပၢဟီၣ်ကဝီၤ လၢတၢ်လီၢ်လၢအမ့ၢ်ဝဲဒၣ်က့မိၡီသဝီ ကပၤ သုးမီၤစိရိၤပၢၤကီၢ်စခါလၢအအိၣ်ဆီလီၤအသးဖဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီး KNLA, PD ဒီးကမျၢၢ်သုး တၢ်ဂၢၢ်လီၤကမျၢၢ်သုးကရၢ PDF နုာ်လီၤခးဝဲ လဲၤထီၣ်ခးဝဲဒၣ်န့ၣ်လီၤ. လါအီးကထိဘၢၣ် 22 သီ 2023 ကဘၣ်ဝဲဒၣ်ဖဲဂီၤခီ 5 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤပၢၤကီၢ်စခါဖဲက့မိၡီအံၤန့ၣ် KNLA ဒီး PDF သုးပာ်ဖှိၣ်တဖၣ်လဲၤထီၣ်ခးဝဲဒီး ကျိဖးဒိၣ်ကျိဖိတဖၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤ KNLA သုးက့ 1 ပှၤဟံးတၢ်ကစီၣ်ဖိတဂၤ ပာ်ဖျါထီၣ်ဝဲဒၣ်ဆူ အဝဲဒၣ် မံစမးအတၢ်ကစီၣ်စ့ၢ်ကီးန့ၣ်လီၤ. တၢ်ဒုး ဒုးကဲထီၣ်ဝဲဒၣ်ဖဲဂီၤခီ 5 နၣ်ရံၣ် အဆၢကတီၢ်လီၤ. ပှၤတၢ်ပၢၢ်ဆၢတၢ်ကရၢပာ်ဖှိၣ်တဖၣ် KNLA ဒီး PDF တဖၣ်ထီၣ်ဝဲတၢ်လီၢ်န့ၢ်တုၤလၢတီၤတၢတကထၢ, ဘၣ်ဆၣ်သနာ်က့ တီၤခံထၢတကထၢန့ၣ် ဘၣ်တၢ်မၤဝဲဒၣ်လၢအိၣ်တီၤအိၣ်မ့ၢ်နီၤ, ခီပညီတၢတထၢန့ၣ် ပံၤထးဖျိလံ, ထီၣ်ဒီးတကထၢဒီးအိၣ်လၢအိၣ်မ့ၢ်နီၤ, ပှၤတ့လၢအိၣ်အဝဲတီၤဖးထီယါန့ၣ် လၢတၢ်လူၢ်ကပၤစ့ၢ်ကီး ထီၣ်တုၤလၢအိၣ်ဖဲန့ၣ်အဃိ တၢ်ကနုာ်လီၤက့ၤလၢစခါအပူၤန့ၣ် တမ့ၢ်တၢ်ဂ့ၢ်ကီ, ဒီးနကခးတၢ်တအါယၤလၢၤဘၣ်, ကးလံမ့ၢ်နီၤ သဝီန့ၣ် အခီပညီန့ၣ် ကးတံၢ်သးလၢတၢ်လူၢ်န့ၣ် ထီၣ်ဒီးထီၣ်တတ့လၢၤဘၣ် အဃိသတးဒီး အဝဲသ့ၣ် ဘၣ်ဂုၤက့ၤအခံမ့ၢ်နီၤ, ခီပညီမီၤစိရိၤသုးသ့ၣ်တဖၣ် ပာ်ဖှိၣ်သးဒီးသုးမီၤစိရိၤဒီးပၢၤကီၢ်အိၣ်ဖဲတၢ်လီၢ်ဝဲန့ၣ်လီၤ. အဝဲသ့ၣ်ဘၣ်ဂုၤက့ၤအခံ, ဖဲအဝဲသ့ၣ်ဂုၤလီၤက့ၤအခံအခါန့ၣ် မီၤစိရိၤသုးသ့ၣ်တဖၣ်ခးဝဲဒၣ်ဒီးကျိဖးဒိၣ် 60 မမ လူၤခးရ့လီၤအခါန့ၣ် ဘၣ်ဝဲဒၣ် KNLA အသုးပာ်ဖှိၣ် သုးက့ 1 သုးပာ်ဖှိၣ် ဒီး PDF သုးဖိခံဂၤ ဘၣ်ဟ့ၣ်လီၤက့ၤအသးသမူလၢ ထံကီၢ်ဒီးပှၤကလုာ်အဂီၢ်န့ၣ်လီၤ. က့မိၡီသဝီအံၤ အဝဲဒၣ် အိၣ်ဝဲဒၣ်ဖဲ ကၠဲၣ်ထံယိၤတၢ်လူၢ်ကပၤ ဖဲသုးမီၤစိရိၤတဖၣ်ဆီလီၤအတၢ်သမံသမိးစခါ သုးဒီးပၢၤကီၢ်တၢ်လီၢ်ဖဲကျဲလဲၤထီၣ်လၢကစၢၢ်ဒီခိၣ်လၢတချုးတုၤလၢ ခီပညီန့ၣ် တချုးတုၤဝဲဒၣ်လၢအဝဲဒၣ်ကၠဲၣ်ထံယိၤ အဝဲ ဖီခိၣ်ဒံးဘၣ်န့ၣ်မ့ၢ်နီၤ, ကၠဲၣ်ထံယိၤဒီးပှၤအါဂၤကသ့ၣ်ညါလီၤ ယဆိကမိၣ်န့ၣ် ပမ့ၢ်က့ၤကွၢ်ဒီးပယီၤဒီးကွဲးလၢအိၣ်လၢတလၢၤတၢ်ပၢဟီၣ်ကဝီၤပူၤ အဝဲဒၣ်အိၣ်ဝဲဒၣ်ဃိၣ်တဖျၢၣ်လၢအမိၢ်လၢကိၢ်ကိၢ်လီၤဒီး ကဲဝဲလၢၢ်ခံဖျၢၣ်အဘၢၣ်စၢၤလၢအပူၤကွံာ်လၢကအိၣ်လၢတၢ်လၢပျၢၤမ့ၢ်နီၤ, ဖဲလၢယက့ၤ 2003 ခါန့ၣ် အဝဲဒၣ်ဖဲန့ၣ် 2003 ခါန့ၣ် ပှၤတွံၢ်ဝဲဒၣ်ယထံၣ်ဘၣ်မ့ၢ်နီၤ, အဝဲပျံၤန့ၣ် နအိၣ်လၢ အဝဲအိၣ်လၢတပၤလၢၤဘၣ် ပှၤတွံၢ်ဝဲဒၣ်ယဲန့ၣ် အန့ၣ်ဒံး ပျံၤန့ၣ် အကအိၣ်န့ၣ်စုဆၣ်န့ၣ် ခီပညီလၢာ်န့ၣ် တကဲဘူးသးဘၣ်လၢာ်န့ၣ် အတမ့ၢ်လၢပှၤတ့ထီၣ်ဒီး အဝဲဟဲအိၣ်ပာ်န့ၣ် ဒီးလၢမ့မ့ၢ်က့ၤကွၢ်လၢမိၢ်ပၢ်ဖံဖုတနီၤတဲဝဲဒၣ်ဒုးမ့ၢ်နီၤ လၢအပူၤကွံာ်န့ၣ် အဝဲ ဆီမိၢ်ဃုအိၣ်လၢဘၢၣ်စၢၤန့ၣ်တဖျၢၣ်န့ၣ်မ့ၢ်နီၤ ခီပညီလၢာ်န့ၣ် အတလီၤတဲာ်ဘၣ် အိၣ်ဒၣ်တၢ်ဘ့ၣ်န့ၣ် သနာ်က့န့ၣ် ပမ့ၢ်က့ၤကွၢ်လၢ စဲထံၣ်တကပၤအီၤဒုး ကမ့ၢ်ဝဲဒၣ်လၢ အဝဲဒီလံာ်ထးနါမ့ၢ်နီၤ ခီပညီန့ၣ် လၢသးလၢတမံၤမံၤဧါသ့သ့နီၤ လၢန့ဆၢၣ်တပၤ ဒီးပမ့ၢ်က့ၤကွၢ်က့ၤဒၣ်အံၤလၢတၢ်လီၤစိၤလီၤသွဲၣ်လၢတၢ်စံၣ်စိၤတဲစိၤလၢတၢ်ဘူၣ်တၢ်ဘါတပၤဒီး ကမ့ၢ်ဝဲဒၣ်လၢ တနီၤတဲဝဲလၢ နးဟဲတ့ တနီၤတဲဝဲလၢစီၤဆံဟဲတ့ ဒီးတၢ်သူတၢ်ပိၤတခါခါပနီၣ်မ့ၢ်နီၤ ဘၣ်ဆၣ်သနာ်က့ခဲခဲဒ်ဝဲတဲ နတွံၢ်တန့ၢ်လၢၤဘၣ် ဘုးတၢ်က့ၤလံမ့ၢ်နီၤ ဒီးလၢာ်န့ၣ်ဒ်ခံလီၤယဲန့ၣ်အဃိဒီး ဖဲန့ၣ်ပှၤလဲၤတ့ထီၣ်ဝဲဃိၣ်မ့ၢ်နီၤ သနာ်က့ဃိၣ်အတၢ်ဂ့ၢ်တၢ်ကျိၤသမိုင်းတကအိၣ်လီၤမ့ၢ်နီၤ ယဲတဃုလၢစၢၤ ဃုနၢ်ပၢၢ်ဖဲန့ၣ်ခါယက့ၤဂၤန့ၣ် ယညါဘီလီၤအဃိန့ၣ် အိၣ်ဒၣ်လၢလဲၤမုာ်လဲၤပျီၣ်ဒီး ဟးကွၢ်ကၠူၣ်ဒီးလံဘျးလံဘျးညါလီၤ. ဒီးဖဲဖဲန့ၣ် ပသ့ၣ်ညါဝဲဒၣ်လၢ အိၣ်ဝဲဒၣ်ဖဲကျဲဖဲန့ၣ် မီၤစိရိၤအသုးစခါန့ၣ် ဆီလီၤဝဲဒၣ်ဖဲန့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် လါလၢကဟဲတုၤဖဲလါအီးကထိဘၢၣ်လၢကီၢ်လၤဝါလါ 29 သီအံၤန့ၣ် ကမ့ၢ်ဝဲဒၣ်သီတင်းကျွတ်အလါပှဲၤ သီတင်းကျွတ်အီၤန့ၣ်လါပှဲၤ အဝဲကမ့ၢ်ဝဲဒၣ်သီတင်းကျွတ်လါပှဲၤအံၤန့ၣ် ပှၤ အဝဲပှၤကဟဲဘါဝဲဒၣ်ဃိၣ်ဒီဒူၣ် အဃိတၢ်န့ၣ် မီၤစိရိၤအသုးန့ၣ် အဝဲအိၣ်တၢ်လီၢ်ဖဲန့ၣ် အိးထီၣ်ဝဲတၢ်ခွဲးတၢ်ယာ် ခီပညီန့ၣ် ဟဲသ့လီၤတဲဝဲ ဟဲဘါဃိၣ် ဟဲဘါတၢ်မနုၤဟဲသ့ ဘၣ်ဆၣ်သနာ်က့န့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပှၤပၢၢ်ဆၢတၢ်ကရၢဖိလၢအမ့ၢ်ဝဲ ကၠဲၣ်ထိၣ် အဝဲ KRF နီၤ ကၠဲၣ်ထိၣ် Revolution Force န့ၣ် ဒီးအဝဲသုးက့တၢပှၤသ့ၣ်တဖၣ်ဟ့ၣ်ပလီၢ်ဘၣ်စၢၤဝဲဒၣ်မ့ၢ်နီၤ လၢတၢ်ကဟဲဘါဝဲဒၣ်ဃိၣ်အဂီၢ်န့ၣ် တၢ်တြီတအိၣ်ဘၣ် တၢ်ကဟဲဘူၣ်ထီၣ်ဘါထီၣ်တၢ်န့ၣ် ဘၣ်ဆၣ်သနာ်က့ဆၢကတီၢ်ခဲအံၤန့ၣ် လၢသုတၢ်ဟဲအဖီခိၣ်ကမျၢၢ်လၢလီၢ်ယံၤသ့ၣ်တဖၣ်န့ၣ် သုမ့ၢ်ဟဲဘၣ်ပှဲၤတၢ်ဂ့ၢ်ခဲအံၤန့ၣ် မ့ၢ်ဒၣ်တၢ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤဟီၣ်ကဝီၤ ခီဖျိလၢမီၤစိရိၤသုးသ့ၣ်တဖၣ်န့ၣ် ဟဲအိၣ်ဆီလီၤဝဲဒၣ်အတၢ်လီၢ်တၢ်ကျဲသ့ၣ်တဖၣ်လၢတၢ်ဘူၣ်တၢ်ဘါအလီၢ်အကျဲ ဟီၣ်ကဝီၤအဃိန့ၣ် တၢ်ဂ့ၤဂူာ်တၢ်ဘၣ်ခးလိာ်သးမ့ၢ်ကဲထီၣ်ဘၣ်ဖုးန့ၣ် တၢ်မ့ၢ်ကဲထီၣ်ဘၣ်ဖုးဒီးနသုတမံၤမံၤန့ၣ် လ့ၤတက့ၤပတဟံးမူဒါလၢသုဖီခိၣ်ဘၣ်န့ၣ် အဝဲသ့ၣ်ဟ့ၣ်ပလီၢ်တ့ၢ်ဝဲဒၣ်ပှၤကမျၢၢ်ဖိသ့ၣ်တဖၣ်မ့ၢ်နီၤ. ဒီးခီပညီန့ၣ် လၢတၢ်ကဟဲဘူၣ်ဟဲဘါန့ၣ် ပနၢ်ပၢၢ်သ့လီၤ တဲဝဲဒၣ်တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်သနာ်က့ သုးမီၤစိရိၤတဖၣ်ဆီလီၤအသးဖဲန့ၣ် ဒီးဟံးန့ၢ်ခီၣ်တဃာ်လၢတၢ်လီၢ်ဖဲန့ၣ် ဒီးကမျၢၢ်တၢ်လီၢ်အိၣ်ဆူၣ်အိၣ်ချ့ကဆိး ဒီးတဘျီတခီၣ်ဟးခးတမှံလၢတၢ်အဃိ မီၤစိရိၤသုးမ့ၢ်တအိၣ်လၢတၢ်လီၢ်ဝဲန့ၣ်ဘၣ်သၢဖျၢၣ် မ့ၢ်ထုးက့ၤတၢ်လီၢ်ဖဲန့ၣ်အီၤဒ်န့ၣ် ကမျၢၢ်သ့ၣ်တဖၣ်န့ၣ် ဟဲသ့လီၤ ပတတြီသုဘၣ်. ဘၣ်ဆၣ်သနာ်က့ မီၤစိရိၤသုးအိၣ်ဖဲန့ၣ်ဒံးအဃိ တၢ်ဘၣ်သဂၢၢ်တၢ်ကခးလိာ်သး ဒီးမီၤစိရိၤအံၤန့ၣ် တၢ်ကဘၣ်ကွၢ်ဆၢၣ်မဲာ် ကကဲထီၣ်နၣ်ရံၣ်နၢ်ဖီဖဲလဲၣ် မုၢ်နံၤမုၢ်သီဖဲလဲၣ် ဆၢကတီၢ်ဖဲလဲၣ်န့ၣ် ပတဲတသ့ဘၣ်အဃိ ပနၢ်ပၢၢ်ဒီးပဟ့ၣ်ပလီၢ်တ့ၢ်ကမျၢၢ်သ့ၣ်တဖၣ်လၢအပူၤကွံာ်လၢလံာ်ဘိးဘၣ်တၢ်ရၤလီၤတဘျုးဘျီလံ. ဘၣ်ဃးဒီးမီၤစိရိၤအတၢ်လီၢ်တၢ်ကျဲလၢသုးက့တၢဒီတဘ့ၣ်အပူၤန့ၣ် သုတဘၣ်အိၣ်ဘူးအိၣ်တံၢ်တဂ့ၤန့ၣ် ပဟ့ၣ်ပလီၢ်သုလီၤ. ဒီးပှၤလၢတသ့တဘၣ်ဘၣ်သ့ၣ်တဖၣ်တုၤဒၣ်လဲာ်လၢအိၣ်မ့ၢ်တသ့အိၣ်မ့ၢ်တဘၣ်ဘၣ် ကဘၣ်ဟဲဘူၣ်ထီၣ်ဘါထီၣ်တၢ်ဟီဒ်န့ၣ် သနာ်က့န့ၣ် ဟဲဃီၤလၢမီၤစိရိၤတၢ်သူၣ်ထီၣ်ဘှီထီၣ်အံၤ တၢ်မ့ၢ်ကဲထီၣ်သးဒီးသုတမံၤမံၤ လၢတၢ်ကဲထီၣ်သးအဖီခိၣ်န့ၣ် ပတဟံးမူဒါလ့ၤတက့ၤဘၣ်န့ၣ် ပှၤပၢၢ်ဆၢတၢ်ကရၢတပၤပာ်ဖှိၣ်ဝဲလီၤ. ဟ့ၣ်တၢ်ဒိဖဲအပူၤကွံာ် အဝဲလါအီးကထိဘၢၣ် 12 သီ 2022 အနံၣ်န့ၣ် ဖဲကၠဲၣ်ထံယိၤဃိၣ်အံၤန့ၣ် ဖဲတၢ်ဒုးဘၣ်အဆၢကတီၢ်အခါ ပှၤပၢၢ်ဆၢတၢ်ကရူၢ်တၢ်ဘၣ်ဂုာ်တၢ်ခးလိာ်သးကဲထီၣ်ဒီးမီၤစိရိၤသုးအခါ ပှၤလၢဟဲဘၣ်ဃိၣ်အိၣ်လၢဝ့ၢ်တကူၣ်သ့ၣ်တဖၣ်န့ၣ် ဟဲဝဲဒီး ခဲန့ၣ်ဝံၤအလီၢ်ခံ တၢ်ကဲထီၣ်သးဒီးအဝဲသ့ၣ်ပိာ်မုၣ်သၢဂၤဘၣ်သံက့ၤဝဲန့ၣ် တၢ်ဂ့ၢ်န့ၣ်ကဲထီၣ်တ့ၢ်အသးလံ. အဃိန့ၣ် နံၣ်လၢကဟဲဝဲအံၤ 2023 အတီၢ်ပူၤ လါအီးကထိဘၢၣ် 29 သီန့ၣ် ကတုၤဝဲဒၣ်သီတင်းကျွတ်အလါပှဲၤ အဃိန့ၣ် ပှၤလၢမ့ၢ်ဟဲဘၣ်ဖုးန့ၣ် သုတကဲထီၣ်တၢ်တ့တၢ်တၢ်တြီတမံၤလၢ်လၢ်န့ၣ် မ်သုတဟဲတဂ့ၤန့ၣ် ပဟ့ၣ်ပလီၢ်ဘၣ်စၢၤသုန့ၣ်လီၤ. ပှၤပၢၢ်ဆၢတၢ်ကရူၢ်လၢအမ့ၢ်ဝဲဒၣ် KRF ဒီး KNLA ဒီး PDF သ့ၣ်တဖၣ်လီၤ. ခီပညီန့ၣ် အဝဲ Central Revolution Force ဒီး အဝဲ Karen National Liberation Army ဒီး People Defense Force မ့ၢ်နီၤ. ခီပညီန့ၣ် ကၠဲၣ်ထိတၢ်ပၢၢ်ဆၢကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢဒီး အဝဲကမျၢၢ်သုး ကမျၢၢ်တၢ်ဂၢၢ်လီၤသုးသ့ၣ်တဖၣ်န့ၣ် ဟ့ၣ်ပလီၢ်ဘၣ်စၢၤဝဲဒၣ်ထံဖိကီၢ်ဖိကမျၢၢ်န့ၣ်လီၤ. အဝဲန့ၣ်ဒုး ဒိးသန့ၤထီၣ်သးလီၤမ့ၢ်နီၤ. တၢ်လၢတၢ်ဘူၣ်တၢ်ဘါဒီး ဟီၣ်ခိၣ်ဒီဖျၢၣ်အံၤန့ၣ် ပမ့ၢ်နာ်လၢပတၢ်ဘူၣ်တၢ်ဘါကစၢ်ဘီၣ်တ့လီၤန့ၢ်ပှၤန့ၣ် ပအိၣ်တပူၤလၢ်လၢ်ဂ့ၤန့ၣ် ပသးမ့ၢ်တူၢ်သ့မ့ၢ်တံၢ်န့ၣ် ပဘါသ့ခဲလၢာ်လီၤမ့ၢ်နီၤ. ပကကွၢ်လၢန့ၣ်ဒိၣ်ပကလူၤလၢန့ၣ် ပကွၢ်လၢဒိၣ်ပကလူၤလၢန့ၣ်ဒုး အဝဲန့ၣ် လၢတၢ်ဘၢၣ်စၢၤအကျါန့ၣ် ပတန့ၢ်တၢ်ဘူၣ်ဘၣ်မဲာ်ညါ ပတၢ်ဘူၣ်ကလီၤမၢ်န့ၢ်ပှၤသ့သ့. ဒ်လဲၣ်ဒ်လဲၣ်ဒီး ပကလဲၤဝဲဒၣ်လၢတၢ်ကစီၣ်ခံခါတခါ ဘၣ်ဃးဝဲလၢသုးက့ယဲၢ် အဝဲတၢ်ကစီၣ် သုးက့ယဲၢ်တၢ်ကစီၣ်တခါဒီးလီၤလၢ page အတၢ်ကစီၣ်ဒီဒူၣ်ဒီထၢလီၤ. ဘၣ်ဆၣ်သနာ်က့အဂ့ၤကတၢၢ်အီၤဒ်န့ၣ် အဝဲယဟံးန့ၢ်ဝဲလၢမုၢ်တြီၢ်ညူအတၢ်ကွဲးအီၤဒ်ဒီး တဘီအဝဲယတကွဲးကျိာ်ထံလၢၤဘၣ် ဒီးယကဖးဝဲဖဲလိၤလိၤလီၤ. သနာ်က့ဒီးဒီပုၢ်ဒီဝဲၢ်သ့ၣ်တဖၣ် လၢသုနုာ်လီၤကွၢ်စ့ၢ်ကီး ဟ့ၣ်ဂံၢ်ဘါစၢၤစ့ၢ်ကီး မုၢ်တြီၢ်ညူအတၢ်ကစီၣ်စ့ၢ်ကီးမ့ၢ်နီၤ. KNU မုၢ်တြီၢ်ညူ အတၢ်ဘိးဘၣ်ရၤလီၤတၢ်ပာ်ဖျါ အဝဲမ့ၢ်စ့ၢ်ကီးဝဲတၢ်ကစီၣ်တခါလၢဘၣ်တၢ်ပာ်ဖျါထီၣ်ဝဲလၢ KNU မုၢ်တြီၢ် ပှၤမူဘၣ်ဒါသ့ၣ်တဖၣ်ပာ်ဖျါထီၣ်ဝဲလိၤလိၤဆူမုၢ်တြီၢ်ညူအတၢ်ကစီၣ်စ့ၢ်ကီးန့ၣ်လီၤ. တၢ်ကစီၣ်ဒုးကွဲးလီၤဝဲဒၣ်ဒ်အံၤမ့ၢ်နီၤ, တၢ်ကစီၣ်ခိၣ်တီန့ၣ်မ့ၢ်နီၤ, တၢ်ဒုးကစီၣ်ပယီၤသုးကီၣ်ကး ခးလီၤကျိဖးဒိၣ်ဆူကမျၢၢ်တၢ်အိၣ်တၢ်ဆိးအလီၢ်အကျဲနီၤ. KNU မုၢ်တြီၢ်တၢ်ကစီၣ် လါအီးကထိဘၢၣ် 22 သီ 2023 အနံၤ မ့ၢ်နီၤ, ဖဲလါအီးကထိဘၢၣ်အသီ 20 2023 အနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 စုဒုၣ်စုတီၤဖီလာ်သုးရ့ၣ်တဖၣ် ပာ်ဖှိၣ်ထီၣ်အသးဒီး နုာ်လီၤခးဝဲပယီၤသုးကီၣ်ကးအပှၤဖဲ ဘုသိၣ်ကီၢ်ဆၣ် ကဝၢ်ကၠိ တဘျီဒီးပယီၤသုးကီၣ်ကးအပှၤသံဝဲဒၣ်သၢဂၤန့ၣ်လီၤ. ဘုသိၣ်ကီၢ်ဆၣ်န့ၣ် ခီပညီဒီး အဝဲအိၣ်ဝဲဒၣ်ဖဲဖၣ်ပူၣ်တခွ့ၣ်တခီၣ်န့ၣ်မ့ၢ်နီၤ, ဖၣ်ပူၣ်တၢ်ပၢန့ၣ် ဘုသိၣ်ကီၢ်ဆၣ်န့ၣ် စးထီၣ်လၢဖၣ်ပူၣ်ဘၣ်ဂၤ ဃိးလီၤသးတုၤလၢဃိၣ်လိာ်နံၤပာ်ညါဘၣ်ယၤနီၤ. ဒီးဒ်လဲၣ်ဒ်လဲၣ်အီၤဒ်န့ၣ် ဃိၣ်လိာ်နံၤဒီးအဝဲဒၣ်တုၤဝဲဒၣ်လၢ ပှဲၤထၣ်နီၤ, လီၤလၢပှဲၤထၣ်ဃိၣ်လိာ်နံၤက့ၤတုၤလၢသီလဲၤထၣ်တပာ်ညါလီၤ. တၢ်လၢအဝဲတၢ်တူၢ်တၢ်တူၢ်ဖးဒိၣ်ဝဲန့ၣ်သၢလူၢ် လၢနကခီဃီၤဖၣ်ပူၣ်ဒီးအဝဲဒၣ် အဝဲဃိၣ်လိာ်ကီၢ်ခိၣ်လၢအဝဲဒၣ်သီလဲၤထၣ်တပာ်န့ၣ် တၢ်လီၢ်ဖးလဲၢ်ညါစ့ၢ်ကီးမ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် ဒ်န့ၣ်အသိးဖဲလါအီးကထိဘၢၣ် 18 သီ 2023 အနံၤ ဂီၤခီနၣ်ရံၣ် 10 အဆၢကတီၢ် KNLA သုးက့နီၣ်ဂံၢ် 5 အပှၤတဖၣ်နုာ်လီၤခးဝဲပယီၤသုးကီၣ်ကးအပှၤဖဲ လူၤသီကီၢ်ဆၣ် ခ့ပူၤကရူၢ် ထွံၣ်ဖါသူလူၢ် ဘီလ့ဒၢ ဟီၣ်ကဝီၤပူၤတဘျီဒီး ပယီၤသုးကီၣ်ကးအပှၤသံဝဲတဂၤ ဘၣ်ဒိဝဲသၢဂၤန့ၣ်လီၤ. ဒီပုၢ်ဒီဝဲၢ်လၢသုးက့ယဲၢ်ဘၣ်ဒီး တၢ်လီၢ်ဟီၣ်ကဝီၤသ့ၣ်တဖၣ်ဒီး သုကလဲၤက့ၤဘၣ်သုကသ့ၣ်ညါဘၣ်လီၤမ့ၢ်နီၤ. မၤကဒီးဖဲလါအီးကထိဘၢၣ် 17 သီ 2023 အနံၤ ဂီၤခီနၣ်ရံၣ် 10 40 မံးနံး အဆၢကတီၢ် KNLA အပှၤတဖၣ်နုာ်လီၤခးဝဲပယီၤသုးကီၣ်ကးအပှၤ ဖဲဒွဲၣ်လိကီၢ်ဆၣ် မဲၢ်ဝ့ၤကရူၢ် ဟီၣ်ကဝီၤ ဘျၢၣ်လူၢ်တဘျီဒီး ပယီၤသုးကီၣ်ကးအပှၤသံဝဲတဂၤ ဘၣ်ဒိဝဲတဂၤန့ၣ်လီၤ. တကတီၢ်ဃီဖဲဂီၤခီ နၣ်ရံၣ် 10:55 အဆၢကတီၢ် ပယီၤသုးကီၣ်ကးတဒူၣ်ဃီလၢအဟဲက့ၤလီၤလၢ ဘျၢၣ်လူၢ်ဟီၣ်ကဝီၤပူၤအံၤန့ၣ် KNLA အပှၤတဖၣ်ဘၣ်သဂၢၢ် ခးကဒီးဖဲ တၢ်ဖးဒ့ဟီၣ်ကဝီၤပူၤတဘျီကဒီး ပယီၤသုးကီၣ်ကးအပှၤသံကဒီးဝဲတဂၤဒီး ဘၣ်ဒိကဒီးဝဲဒၣ်တဂၤန့ၣ်လီၤ. တဲဝဲဒၣ် ဖဲလါအီးကထိဘၢၣ် 16 သီ 2023 အနံၤ ဂီၤခီ 9 နၣ်ရံၣ် 15 အဆၢကတီၢ် KNLA အပှၤတဖၣ်နုာ်လီၤခးဝဲပယီၤသုးကီၣ်ကး အဒဲဖဲဃီၣ်ဒီခိၣ်တဘျီနီၤ, အဒဲဖဲဃီၣ်ဒီခိၣ်တဘျီ ဒိၣ်ထိၣ်ညိၣ်ခံ ဘီလ့ဒၢဟီၣ်ကဝီၤပူၤတဘျီ တၢ်ဒုးခံဘျီလၢပယီၤသုးကီၣ်ကး အပှၤသံဝဲဒၣ်ဘၣ်ဒိဝဲဒၣ်ခံဂၤန့ၣ်လီၤ. တနံၤဃီတီၢ်ပူၤဖဲဂီၤခီနၣ်ရံၣ် 14 အဆၢကတီၢ် ပယီၤသုးကီၣ်ကးအပှၤ စကခ 8 စုဒုၣ်စုတီၤဖီလာ် ခမရ 407 အသုးရ့ၣ် အိၣ်လၢထံဂၢၢ်လိၤတိၤတဖၣ် ခးဃီၤဝဲဒၣ်ကျိဖးဒိၣ် 81 millimeter တဖျၢၣ်ဒီးလီၤတဲာ်ဝဲ ဖဲထံဘီဖးဒ့သဝီဃၢၤ ကမျၢၢ်စံာ်ပျီပူၤ ဒီးဘၣ်ဟးဂီၤဝဲ ကမျၢၢ်အဘုတဖၣ်ဒီး ဘၣ်ဟးဂီၤဃုာ်ကမျၢၢ်အဟံၣ်ဖိ, ကဘၣ်ဟးဂီၤကမျၢၢ်အဟံၣ်ခိၣ်ဒုးတဖျၢၣ်န့ၣ်လီၤ. ဘၣ်ဟးဂီၤဝဲဒၣ်ကမျၢၢ်ဟံၣ်ခိၣ်ဒုးတဖျၢၣ်န့ၣ်လီၤ. တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပယီၤသုးကီၣ်ကးအဘၢၣ်စၢၤအဃိ အံၤအါဘျီလၢ 4 သီအတီၢ်ပူၤန့ၣ် ပယီၤသုးကီၣ်ကးတကပၤ ကီၣ်ကးတကပၤသံဝဲဒၣ်နွံဂၤ ဘၣ်ဒိဝဲနွံဂၤန့ၣ်လီၤ. မ့မ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တခီ တၢ်ဘၣ်ဒိဘၣ်ထံးတအိၣ်ဝဲဒၣ်ဘၣ်အဂ့ၢ်န့ၣ် KNLA သုးက့ခိၣ်ပှၤဘၣ်မူဘၣ်ဒါတဂၤ ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်သုးက့ 5 တပၤ, လၢသုးက့ 1 တပၤဒီး ဘၣ်ယၤလၢတလါညါအတီၢ်ပူၤန့ၣ် အိၣ်တနံၤန့ၣ် ဖဲကၠဲၣ်ထိၣ်တပၤန့ၣ် ဘၣ်ဒိဃိးဂၤ, တနံၤညါသံဒီးခံဂၤ, တၢ်န့ၣ်လၢမဟါတဟါန့ၣ် တၢ်လဲၤခီခးဒၣ်မီၤစိရိၤသုးန့ၣ်သံယဲၢ်, တၢ်တၢ်ဒုးဒုးပကတဲလၢတၢ်မၤနၢၤခဲလၢာ်လၢ အဝဲတသ့ခဲလၢာ်ဘၣ်. ပှၤကညီတဂၤန့ၣ် ပကမ့ၢ်တဲလၢအကဲသုးမးအသံတမ့ၢ်စ့ၢ်ကီးဘၣ်. အတကဲသုးဘၣ်အသံအိၣ်, အမၤတၢ်ဂ့ၤသံအိၣ်, ပှၤကဲသုးမးပှၤသံလၢတၢ်ဆူးတၢ်ဆါအိၣ်, ပှၤတကဲသုးဘၣ်သ့ၣ်ပှၤသံလၢကျိချံပှၤသၣ်အိၣ်နီၤ. တၢ်လၢမုၢ်နံၤမုၢ်သီဒီးတၢ်ဆၢကတီၢ်လၢတၢ်ပာ်ပနီၣ်န့ၢ်နၤလၢဟီၣ်ခိၣ်ချၢလၢနကဘၣ်ဟဲအံၤန့ၣ် ပှၤဟီၣ်ခိၣ်ဖိန့ၣ် တၢ်ခဲလၢာ်န့ၣ် တၢ်ဟ့ၣ်ဝဲတၢ်ကူၣ်တၢ်ဆးကိးဂၤဒဲးလီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဟ့ၣ်ဝဲတၢ်ကူၣ်တၢ်ဆး တၢ်သ့ၣ်ညါနၢ်ပၢၢ်သ့ၣ်တဖၣ်အိၣ်ခဲလၢာ်လီၤ. ဒိးသန့ၤထီၣ်က့ၤသးလၢအတၢ်လူၤဘၣ်က့ၤအသးဒီး အဝဲ အတၢ်နာ်လီၤသးဒီးအဖီခိၣ်ဒီး တနီၤနီၤလဲၤတလံၤတပျၢ်အိၣ်, တနီၤနီၤလဲၤလၢအကျိၤအကျဲဘၣ်အိၣ်, တလၢတပှဲၤနီတဂၤဘၣ်. ဘၣ်ဆၣ်သနာ်က့ မ့မ့ၢ်လၢ အကဘၣ်သံအမုၢ်နံၤမုၢ်သီ ဒီးကဘၣ်သ့ၣ်ညါဝဲဒၣ်မုၢ်နံၤမုၢ်သီလၢတၢ်ကဒုးသ့ၣ်ညါ နကအိၣ်မူဘၣ်ထဲထဲန့ၣ်ခါဒီး တၢ်တဆၢနုာ်လီၤလၢအဝဲဒၣ် ခိၣ်နူာ်ပူၤဘၣ်. ဘၣ်ဆၣ်သနာ်က့ ပှၤဃိထံတဃိထံ နမ့ၢ်ဆၢနုာ်ဒုးဘၣ်ဒီးအိၣ်ထဲ တနီၤနီၤဒုးသ့ၣ်ညါကမၤကြီတၢ်အိၣ်, တနီၤနီၤဒုးကသးဟးဂီၤဆိ ကသံဆိဒုးကအိၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲန့ၣ်တၢ်ဟ့ၣ်ဝဲတၢ်ကူၣ်တၢ်ဆးလၢပှဲၤကိးဂၤဒဲးလံမ့ၢ်နီၤ. ဘၣ်မနုၤအဃိဒီး ဒိးသန့ၤထီၣ်က့ၤသးလၢတဂၤတဂၤဖီခိၣ်လီၤ. ပှၤကညီတဂၤန့ၣ် ကတဲလၢအတပံဘၣ်ခဲလၢာ်န့ၣ် တဲတသ့ဘၣ်. ပှၤကညီတဂၤန့ၣ် ကတဲလၢအပံမျးကယၤပှဲၤပှဲၤန့ၣ် တဲတသ့ဘၣ်. အတၢ်လၢ်ဒီးအတၢ်သ့တၢ်ဘၣ်န့ၣ် အလီၤဆီအိၣ်ဝဲလီၤ. ဘၣ်ဆၣ်သနာ်က့ တၢ်လၢပှၤလီၤဆီတခါန့ၣ် ယကတဲပၠးသုဒီပုၢ်ဒီဝဲၢ်မ့ၢ်နီၤ, တၢ်လၢပှၤပျုၢ် အခီပညီပှၤတနီၤတဲအ့ၣ်ပှၤတဂၤပှၤပျုၢ်, တၢ်လၢပှၤပျုၢ်န့ၣ် အိၣ်လၢဘ့ၣ်ဆံးပစူၤအ့ၣ်အီၤ တၢ်ညိဃၣ်တအီၣ်ဘၣ်ဝဲဒၣ် အလီၤဆီနီၤ. အဝဲထံၣ်ဘၣ်ပှၤပျုၢ်န့ၣ် ဟးအိၣ်လၢတၢ်စူၤကျါ ထွဲတူၢ်ကျူတူၢ်ကျူတူၢ်ကျူတူၢ်ယူၤတူၢ်ယူၤ အတကျၢၤလိာ်သးတဆိခံဆါဘီကျီဘၣ်. တၢ်သ့ၣ်တဖၣ်န့ၣ် နာ်က့သ့ၣ်န့ၣ် တၢ်နမ့ၢ်က့ၤကွၢ်တၢ်တပာ်မ့ၢ်နီၤ, အဝဲတဲလၢသွံၣ်တပှဲၤဘၣ် ခိၣ်နူာ်တပှဲၤဘၣ် သနာ်က့န့ၣ် နဲနသွံၣ်ပှဲၤနခိၣ်နူာ်ပှဲၤနပာ်လီၤသးန့ၣ် လဲၤအိၣ်ပၠးဝဲလၢပိာ်ဝဲအခံမး, နဟးဝဲတူၢ်ယူၤတူၢ်ယူၤတၢ်စူၤကျါတနွံန့ၣ် နမ့ၢ်တဆိက့ဝဲနရ့ အဝဲတဘၣ်နီတမံၤဘၣ်. ပထံၣ်ဘၣ်မ့ၢ်နီၤ, အဝဲလၢ တဂီၤမတၤဒဲးအိၣ်မ့ၢ်ယဲန့ၣ် အဃိတၢ်န့ၣ် တၢ်လၢဟီၣ်ခိၣ်ဖိအံၤန့ၣ် အလၢပှဲၤတအိၣ်ဘၣ်. မ့ၢ်လၢမ့ၢ်ပှဲၤကိးဂၤဒဲးလီၤဒ်န့ၣ် သရၣ်လဲၤလဲၤပျဲၢ်တအိၣ်လၢၤဘၣ်. အဝဲန့ၣ်ဒုး အဝဲန့ၣ်နကလဲၤဃုအီၣ်ဃုအီတသ့စ့ၢ်ကီးဘၣ်. တၢ်ဒုးထီၣ်ဝဲသ့ တၢ်ဒုးလီၤဝဲသ့လီၤမ့ၢ်နီၤ. ပကကဲဒိၣ်ခဲမုၢ်ဆ့ၣ်ဧါ ပကဖီၣ်လီၤခဲမုၢ်ဆ့ၣ်ဧါန့ၣ် ပတဲလီၤတံၢ်တသ့ဘၣ် ပနၢ်တသ့ဘၣ်မ့ၢ်နီၤ. အဃိတၢ်န့ၣ်တၢ်ခဲလၢာ်န့ၣ် ဒိးသန့ၤအသးလၢ ပနီၢ်ကစၢ်တဂၤတဂၤအဖီခိၣ်မ့ၢ်ဂ့ၤ, တၢ်ပာ်ကဲလီၤသးအဖီခိၣ်မ့ၢ်ဂ့ၤ, တၢ်နာ်န့ၢ်လိာ်သးအဖီခိၣ်မ့ၢ်ဂ့ၤ, တၢ်သူၣ်ထီၣ်ဟံၣ်ဖိဃီဖိတၢ်အဲၣ်မ့ၢ်ဂ့ၤ, တၢ်ပာ်ကဲမိၢ်ပၢ်မ့ၢ်ဂ့ၤ, တၢ်ပာ်ကဲခိၣ်နၢ်သရၣ်သမါမ့ၢ်ဂ့ၤ, တၢ်သိၣ်လီၤသိၣ်လီၤဖိလံၤမ့ၢ်ဂ့ၤ, တၢ်ဒုးနဲၣ်ကျဲဒိအံၤတဲဘၣ်မ့ၢ်ဂ့ၤန့ၣ် အိၣ်လၢပှၤကိးဂၤဒဲးအစုပူၤန့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ. Okay ဒ်လဲၣ်ဒ်လဲၣ် ဟါလၢကိးဂၤဒဲး တၢ်ကစီၣ်လၢတနံၤညါဒ်မ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ. မ့ၢ်ဝဲဒၣ်သုးက့ 1 တၢ်ဒုးကစီၣ်ဒီးသုးက့ 5 တၢ်ဒုးကစီၣ်န့ၣ်လီၤ. အဝဲန့ၣ်ဟါနၤဒီပုၢ်ဒီဝဲၢ်ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုမ့ၢ်ဂ့ၤ ကဖံးကမၤဒီးသုမ့ၢ်ဂ့ၤန့ၣ်နီၤ မ့ၢ်ယတၢ်ဟ့ၣ်စၢၤ အဝဲဟ့ၣ်ကူၣ်ပာ်စၢၤသုန့ၣ်လီၤ. ဘျုးကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်နီၤ တၢ်လီၢ်တၢ်ကျဲတပူၤလၢ်လၢ်မ့ၢ်နီၤ တနီၤနီၤကမ့ၢ်ဂီၤလၢအဂ့ၤ တနီၤနီၤကမ့ၢ်နံၤလၢအဂ့ၤ တနီၤနီၤကအိၣ်လၢဟါလၢအဂ့ၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ ဒီပုၢ်ဒီဝဲၢ်.